ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ အဝဲ ယဟံးန့ၢ်တၢ်ကစီၣ်တခါ လၢ Daily News အဝဲဘၣ်ထွဲဘၣ်ဃးလိာ်သးဒီး ကချ့ၣ်ခးလီၤတဲာ်ဝဲဒၣ်ပယီၤအ helicopter တဘ့ၣ် တၢ်ကစီၣ်တခါန့ၣ် အနီၢ်ကီၢ်န့ၣ် ဟးထီၣ်သီခံသီလံ, ဘၣ်ဆၣ်သနာ်က့ဒီးန့ၣ်ဒီး ယတဲလီၤတချုးဘၣ်အဃိသတးန့ၣ်ဒီး တဂီၤညါဆိကမိၣ်သးကဘၣ်တဲလီၤတစဲးဖိ, ပှၤတနီၤဒုးကအိၣ်ခိးကနၣ်တၢ်ဟီ ယဆိကမိၣ်သးနီၤ, လၢယၤတကပၤမ့ၢ်နီၤ, မ့မ့ၢ်လၢတၢ်ကစီၣ်လၢအဂုၤအဂၤဒီးပထံၣ်ဘၣ်လံ ပှၤ post လီၤဝဲဒၣ်ဒီဒူၣ်ဒီထၢလံ, ကညီတၢ်ကစီၣ်ဒီးတဲက့ၤ, ပယီၤတၢ်ကစီၣ်ဒီးပာ်ဖျါဝဲဒၣ်စ့ၢ်ကီးန့ၣ်လီၤ. Daily News ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါတနံၤနီၤ ဖဲလါထီၣ် 4 သီ 5, 2021 ကွဲးလီၤဝဲဒၣ်ဖဲမနၤဖးဖီမုၢ်အံၤလီၤနီၤ. အတၢ်ကစီၣ်အခိၣ်တီလၢယိၤကျိာ်တဲဝဲ กบฏรัฐคะฉิ่น สอย ฮ กองทัพเมียนมาร่วง အဝဲသူဝဲဒၣ်တၢ်ကတိၤတထံၣ်အံၤဒုး နီၢ်ကီၢ်ဒုးတဘၣ်ယနၢ်ဘၣ်နီၤ, သူဝဲဒၣ်လၢ กบฏ တၢ်လၢ กบฏ န့ၣ် ပှၤပူထီၣ်လီထီၣ်တၢ်နီၤ, တဲဝဲဒၣ်ကချ့ၣ်ပှၤပူထီၣ်လီထီၣ်တၢ် ခးလီၤတဲာ်ဝဲဒၣ် ပယီၤသုးမုၢ်ဒိၣ်ကဘီယူၤ တဲဝဲဒၣ်ဒ်န့ၣ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်လၢတၢ်မဲာ်ညါန့ၣ် တဲဝဲဒၣ်လၢ ကချ့ၣ်နီၤ ကဲဝဲဒၣ်ကလုာ်တကလုာ်နီၤ လၢအအိၣ်ဝဲဒၣ် လၢကီၢ်ပယီၤကလံၤစိးတကပၤနီၤ ပာ်ဖျါထီၣ်ဝဲဒၣ်လၢခးလီၤတဲာ်ဝဲဒၣ်နီၤ ပယီၤအကဘီယူၤကိးဝဲဒၣ်လၢ helicopter နီၤ ပယီၤသုးကဘီယူၤ helicopter ဖဲမုၢ်တနံၤမုၢ်ဆါခီနီၤ ဖဲမုၢ်ထူၣ်အဆၢကတီၢ်ခါ တဲဝဲဒၣ်အဆၢကတီၢ်ဖဲန့ၣ်ခါန့ၣ်ဒီး ဖဲခးလီၤသးဒီးပယီၤသုးအဆၢကတီၢ်ခါစ့ၢ်ကီးတဲဝဲနီၤ, ခီဖျိလၢပယီၤသုးန့ၣ် အအိၣ်ဒီးအတၢ်တီၤလၢကလဲၤထီၣ်ကဒါက့ၤဝဲ အတၢ်လီၢ်နီၤ တတီၤထီၣ်ဝဲဒၣ်တန့ၢ်ဒံးဘၣ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢ အဝဲ AP အတၢ်ကစီၣ်နီၤ လၢအတၢ်လီၢ်တၢ်ကျဲန့ၣ်အိၣ်ဝဲဒၣ်လၢယိၤကီၢ်နီၤ ပာ်ဖျါထီၣ်ဝဲဒၣ်ဖဲလါထီၣ် 3 သီနီၤ ဖဲလါမ့ၤထီၣ် 3 သီန့ၣ် အဝဲဒၣ် KIA နီၤ အသုးမုၢ်သံၣ်ဘိသ့ၣ်တဖၣ် ပကိးဝဲဒၣ်လၢ Kachin Independence Army နီၤ အဝဲဒၣ်ပာ်ဖျါထီၣ်ဝဲဒၣ်အသးနီၤ ပကတဲတ့ၢ်မးလၢအဝဲဒၣ်မ့ၢ်ကလုာ်ဒူၣ်နီၤ တဒူၣ်လီၤ ဝံသးစူၤနီၤ ကလုာ်ဒူၣ်တဖုနီၤ လၢအဝဲဒၣ်ထီဒါစ့ၢ်ကီးဝဲဒၣ်နီၤ ပယီၤသုးလၢအဟံးဆူၣ်တၢ်စိတၢ်ကမီၤသ့ၣ်တဖၣ်နီၤ ဒီးလၢကချ့ၣ်အကီၢ်စဲၣ်ပူၤန့ၣ် တၢ်လဲၤပာ်ဖျါထီၣ်သးသ့ၣ်တဖၣ်န့ၣ် အိၣ်ဒံးဒၣ်တၢ်လီၤနီၤ ဒီးလၢတၢ်လီၢ်အဂုၤအဂၤနီၤ လၢကီၢ်စဲၣ်အဂုၤအဂၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်နီၤ လၢတၢ်လဲၤပာ်ဖျါထီၣ်သး ဒီးတဲဝဲဒၣ်တၢ်ခးလီၤတဲာ်ဝဲဒၣ်ကဘီယူၤတဘျီညါအံၤန့ၣ် မ့ၢ်ဝဲဒၣ်အတိခိၣ်ကတၢၢ်တဘျီနီၤ ဖဲတၢ်ခးလီၤသးအဖၢမုၢ်န့ၣ် ပယီၤကဘီယူၤသုးန့ၣ် ဘၣ်တၢ်ခးလီၤတဲာ်ကွံာ်အီၤန့ၣ်လီၤ. အခီပညီန့ၣ်ဒီးတၢ်ဖ့ၣ်ဆၢကဲထီၣ်အသးဒီးပယီၤသုးန့ၣ် တဘျုးလါလံ တဘျုးလါလံ လၢအဝဲကချ့ၣ်နီၤ ဒီးကလုာ်ဒူၣ်အဂုၤအဂၤသ့ၣ်တဖၣ် ဒီးပယီၤသုးအဘၢၣ်စၢၤ ဒီးပယီၤသုးအဘၢၣ်စၢၤန့ၣ် ဘၣ်ဆၣ်နာ်က့ တဲဝဲဒၣ်ခီဖျိလၢတၢ်ဂ့ၢ်တခါအံၤန့ၣ်နီၤ လၢကဘီယူၤလီၤတဲာ်အဂ့ၢ်အကျိၤတခါအံၤ နီၤ လၢပယီၤပဒိၣ်တကပၤဃီန့ၣ် တဲဝဲဒၣ်လၢယိၤသူတၢ်ကတိၤ တဲဝဲဒၣ် เบื้องต้น ยังไม่มีความเห็นจากรัฐบาลเมียนมาต่อคำกล่าวอ้างของ KIA နီၤ တဲဝဲဒၣ်လၢ ပယီၤသုးတကပၤန့ၣ် တပာ်ဖျါထီၣ်ဝဲဒၣ်အတၢ်ထံၣ်ဘၣ်ထွဲဘၣ်ဃးလိာ်သးဒီး နီၤ ကချ့ၣ်တဲဝဲဒၣ်လၢအခးလီၤတဲာ်ကဘီယူၤတဘျီညါအံၤဘၣ်. နီၤ အခီပညီန့ၣ် ကချ့ၣ်ခးလီၤတဲာ်ကဘီယူၤ ကချ့ၣ်စံးဝဲဒၣ်လၢခးလီၤတဲာ်ပယီၤသုးကဘီယူၤတဘျီညါအံၤန့ၣ် လၢပယီၤသုးခိၣ်ကျၢၢ်သ့ၣ်တဖၣ်န့ၣ် တကတိၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤနီတမံၤဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး ယနၢ်ဟူတၢ်ကစီၣ်လၢ အဂၤန့ၣ် နီၤ မ့ၢ် online တဲဝဲဒၣ်လၢကဘီယူၤအံၤန့ၣ် တဘၣ်တၢ်ခးလီၤတဲာ်အီၤဘၣ်. ဘၣ်ဆၣ်သနာ်က့ တဲဝဲဒၣ်ကဘီယူၤတဘ့ၣ်အံၤန့ၣ် ယိၤတဲဝဲဒၣ်လၢ ขัดข้อง နီၤ ကဘီယူၤန့ၣ် အခီပညီ အစဲးဖီကဟၣ် တမၤတၢ်ဘၣ်တခါခါ တဲဝဲဒၣ်အဃိသတးန့ၣ် နီၤ ကဘီယူၤန့ၣ် လီၤတဲာ်ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် နီၤ ဒီးတၢ်ကစီၣ်လၢဘၣ်တခါခါန့ၣ် ပာ်ဖျါစ့ၢ်ကီးဝဲဒၣ်လၢပှၤသံလီၤဂာ်ဘၣ်ယၤမ့ၢ် လွံၢ်ဂၤဃီဧါ လီၤဂာ်ဘၣ်ယၤလၢကဘီယူၤတဘ့ၣ်န့ၣ်အပူၤနီၤ. တမံၤဂ့ၤတလၢ်ဂ့ၤခီန့ၣ်ဒီး မ့ၢ် online မ့ၢ်တဲဝဲဒၣ်လၢ ကဘီယူၤအစဲးဖီကဟၣ် တမၤတၢ်ဘၣ်တခါခါအဃိသတးဒီး လီၤတဲာ်မ့ၢ်ဂ့ၤ ပှၤခးလီၤတဲာ်မ့ၢ်ဂ့ၤ တၢ်တခါန့ၣ်ဒီး ယဆိကမိၣ်သးလၢပှၤကနၣ်လၢကချ့ၣ်ခးလီၤတဲာ်လီၤ. ဒီးကွဲးကဒီးဆူမဲာ်ညါတဲဝဲကချ့ၣ်န့ၣ် မ့ၢ်ကလုာ်ဒူၣ် နီၤ လၢကီၢ်ပယီၤအပူၤ လၢအသုးဝဲသ့ၣ်တဖၣ်န့ၣ် ထီဒါဝဲဒၣ် ပယီၤသုးအတၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤ စးထီၣ်လၢအတိခိၣ်သီသီလံၤလံၤလံၤ လၢလါ February ထီၣ်တသီလံ အဃိသတးန့ၣ် ပှၤသ့ၣ်တဖၣ်အံၤ တဲဝဲဒၣ်လၢအပူၤခံဒီးမ့ၢ်စ့ၢ်ကီးကလုာ်ဒူၣ်တဖု လၢဖီၣ်ထီၣ်တၢ်စုကဝဲၤခးလိာ်သးဒီးပယီၤအနံၣ်လၢအဆံသ့ၣ်တဖၣ်လံ ဒီးဃ့ထီၣ်ဝဲဒၣ်ဒ်သိးဒီးအသုဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ပၢလီၤအနီၢ်ကစၢ်သးန့ၣ်လီၤ. အဃိသတးန့ၣ် တဲဝဲဒၣ်စးထီၣ်မ့ၢ်လၢ အဝဲ ပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပယီၤသုးပဒိၣ်လၢအဟံးဆူၣ်တၢ်စိတၢ်ကမီၤတဘျီညါအံၤန့ၣ် ဘၣ်သဂၢၢ်လိာ်သးဒီးတၢ်ဒုးခံကပၤ ယိၤတဲဝဲဒၣ် ต้องทำศึกสองด้าน กับกลุ่มกบฏในรัฐกะเหรี่ยงทางตะวันออกติดเขตแดนไทย အခီပညီန့ၣ် ဘၣ်ဒုးလိာ်သးဒီးပှၤကညီစ့ၢ်ကီး လၢပယီၤအမုၢ်ထီၣ်တကပၤ လၢအအိၣ်ဘူးလိာ်သးဒီးယိၤကီၢ် ဒီးလၢအဂၤတကပၤ လၢကလံၤစိးဘၣ်ခးလီၤစ့ၢ်ကီးသးဒီးကခ့ၣ်န့ၣ်လီၤ. အဃိသတးန့ၣ် တဲဝဲဒၣ်ပယီၤသုးန့ၣ် ဆှၢလီၤဝဲဒၣ်ကဘီဒုးသုးသ့ၣ်တဖၣ် ဒီး helicopter သ့ၣ်တဖၣ် ဟဲခးလီၤဝဲဒၣ်တၢ်လၢကညီကီၢ်စဲၣ်အပူၤ ဒီးလၢကခ့ၣ်အကီၢ်စဲၣ်အပူၤ နးနးကျံၤကျံၤဒိၣ်မးန့ၣ်လီၤ. ခီပညီန့ၣ် ခးလီၤစုထံးလီၤကျိဖးဒိၣ်န့ၣ် ကျုၤမးကျုၤ ကျုၤမးကျုၤလီၤ. အဃိသတးဒီးတဲဝဲခီဖျိလၢပယီၤသုးတၢ်စုထံးလီၤကျိဖးဒိၣ်လၢကီၢ်စဲၣ်ခံဘ့ၣ်အပူၤအံၤန့ၣ် လၢကီၢ်သူလ့ၤတၢ်ပၢဒီးလၢကခ့ၣ်အတၢ်ပၢန့ၣ် ပှၤသဝီဖိသ့ၣ်တဖၣ်ဘၣ်စံၣ်မှံဟးဖျိးဝဲဒၣ် တစှၤန့ၢ်ဒံးအဂၤ 45,000 ဘၣ်န့ၣ်လီၤ. ဒီးဝဲဒၣ်သုးခိၣ်နီၢ်ဘူ ကဲဝဲဒၣ် ကခ့ၣ်ပှၤကတိၤတၢ်ပၢ ပာ်ဖျါထီၣ်ဝဲဒၣ်လၢ ကခ့ၣ်အသုးမုၢ်ဒိၣ်သ့ၣ်တဖၣ် ခးဝဲဒၣ်ပယီၤအ helicopter လီၤတဲာ်ဝဲဒၣ်န့ၣ်လီၤ. ဖဲလၢကဘီယူၤတဘ့ၣ်န့ၣ် ဟဲခးလီၤဝဲဒၣ်တၢ်လၢကခ့ၣ်သုးအတၢ်လီၢ်, တၢ်လီၢ်လၢကိးဝဲဒၣ်ဝ့ၢ်န့ၣ် မိမီၣ်, မိမီၣ် ဟဲခးလီၤဝဲဒၣ်တၢ်ဖဲန့ၣ် ဝံၤဘျီန့ၣ် တဲဝဲဒၣ် မ့ၢ်တၢ်လီၢ်တတီၤဃီလၢ ကခ့ၣ်အသုးထီၣ်ဟံးန့ၢ်ဝဲဒၣ် ပယီၤအသုးတၢ်လီၢ်ဖဲလါမၤရှး 25 သီန့ၣ်လီၤ. ယဆိကမိၣ်သးကမ့ၢ်ဝဲဖဲ Alabama န့ၣ်လီၤ, တၢ်တတီၤန့ၣ်လီၤ. တၢ်န့ၣ် ယံာ်တဘျုးသီညါလံ ပယီၤထီၣ်ကဒါက့ၤဝဲဒၣ်တန့ၢ်ဘၣ်နၤဧၢ, တၢ်တခါန့ၣ် ပယီၤ ဘၣ်တူၢ်သံတူၢ်ဆါအသးတစှၤဘၣ်, ဘၣ်ဃးဒီးအတၢ်လီၢ်တတီၤန့ၣ် တုၤခဲအံၤန့ၣ် ထီၣ်ဝဲဒၣ်တန့ၢ်ဒံးဘၣ်. ဒီးသုးခိၣ်နီၢ်ဘူ ကခ့ၣ်ပှၤကတိၤတၢ်ပၢ ပာ်ဖျါထီၣ်ဝဲဒၣ်လၢတၢ်ဒုးဆူၣ်ဝဲဒၣ် လၢခံခီယၢ်ပၤလၢ အခီပညီလၢပယီၤသုးတကပၤ ဒီးလၢအဝဲကခ့ၣ်တကပၤအဘၢၣ်စၢၤ တၢ်ဒုးန့ၣ်ယံာ်ဝဲဒၣ် 27 ဃၣ်ဃၣ်လံ တဲဝဲ, 27 ဃၣ်ဃၣ်လံ, ဖဲပယီၤသုးသ့ၣ်တဖၣ် အဝဲဂုာ်ကျဲးစၢး လဲၤထီၣ်ဟံးန့ၢ်က့ၤဒါက့ၤဝဲဒၣ် Alabama အတၢ်လီၢ်လီၢ်လံၤလၢကခ့ၣ်ထီၣ်ဒုးန့ၢ်ဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး သူဝဲဒၣ်ကဘီယူၤ သူဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် လၢကျဲအဘိဘိ ဘၣ်ဆၣ်သနာ်က့ဒီးန့ၣ် အသုဝဲသ့ၣ်တဖၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် တကဲထီၣ်ပာ်ထီၣ်နီတမံၤဒံးဘၣ်, လဲၤဒီးသံ လဲၤဒီးသံ လဲၤဒီးသံန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်ထဲထဲန့ၣ်လီၤ. အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤနီၤ ပထံၣ်ဘၣ်လၢတၢ်ကစီၣ်လၢယိၤ လၢ YouTube ပှၤတဲလီၤတၢ်သ့ၣ်တဖၣ်သနာ်က့ ပှၤတဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဂၤတမံၤတဂၤတမံၤ, တနီၤနီၤန့ၣ် တဲဝဲဒၣ်လၢကခ့ၣ်န့ၣ် ဘၣ်တၢ်ဆီၣ်ထွဲမၤစၢၤအီၤလၢ အဝဲတရူး အသုးမုၢ်ဒိၣ်စ့ၢ်ကီး တဲဝဲဒၣ်ဟ့ၣ်ဝဲဒၣ် ကျိလၢကခးဝဲဒၣ်ကဘီယူၤန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်လၢ အါဒၣ်တၢ်တက့ၢ်နီၤ ကျိလၢအိၣ်ဒီးကလုာ်ဒူၣ်သ့ၣ်တဖၣ်န့ၣ် အဝဲဒၣ်ကဘီယူၤဟဲမ့ၢ်ယံၤတလၢန့ၣ် ခးဝဲဒၣ်တတုၤဘၣ်. အဃိသတးဒီးကဘၣ်မ့ၢ်ကျိလၢအိၣ်ဒီး ပကတဲယၤလဲၣ် အသဟီၣ်ကဘၣ်ဆူၣ်န့ၢ်ဒံး အဝဲဒၣ်လၢ ကလုာ်ဒူၣ်သ့ၣ်တဖၣ်န့ၣ် အိၣ်လၢအစုပူၤဒံး အဃိသတးန့ၣ် တဲဝဲဒၣ်လၢတရူးဆီၣ်ထွဲဝဲဒၣ်လၢတၢ်ခူသူၣ် အဃိသတးဒီးတနီၤနီၤကတဲဝဲဒၣ် ဒီးတရူးကဆီၣ်ထွဲဒ်လဲၣ်ဃီလဲၣ် တရူးဒီးအဲၣ်ပယီၤထဲန့ၣ်ညါ, တၢ်လၢတရူးန့ၣ် ပကဘၣ်နၢ်ပၢၢ်ဒ်အံၤ လၢအပူၤကွံာ်န့ၣ် ယိၤတၢ်ကစီၣ်ပာ်ဖျါထီၣ်ဝဲဒၣ် အဘျီတစှၤဘၣ် လၢတရူးန့ၣ် ဆီၣ်ထွဲခူသူၣ်ဝဲဒၣ်ကလုာ်ဒူၣ်သ့ၣ်တဖၣ် ဒ်သိးဒီးဝါမ့ၢ်ဂ့ၤ ဒ်သိးဒီးကခ့ၣ်ဖဲအဝဲ ယိၤပှၤကတိၤတၢ်လၢ YouTube တဂၤပာ်ဖျါထီၣ်ဝဲဒၣ်စ့ၢ်ကီး ဘၣ်မနုၤအဃိသတးလဲၣ် အဝဲဒၣ်ယိၤတဲဝဲဒၣ် รักษาสมดุล ခီပညီန့ၣ် မုၢ်တနံၤန့ၣ် ပယီၤပဒိၣ်အနၢ်မ့ၢ်က့ၣ်ဘၣ်ဖုးဒီးတရူးန့ၣ် တရူးန့ၣ် ကဆၢသၢဝဲဒၣ်ကလုာ်ဒူၣ်သ့ၣ်တဖၣ်အံၤ လၢကလဲၤမၤကၣ်ကဒါက့ၤဝဲဒၣ် ပယီၤအပဒိၣ်န့ၣ်လီၤ. အဃိသတးန့ၣ် အခီပညီဒ်သိးဒီး ခံခီယၢ်ပၤလၢာ် သုတဘၣ်ဒိဘၣ်ထံးအါတလၢတဂ့ၤ ခီပညီကလုာ်ဒူၣ်သ့ၣ်တဖၣ် သုတဘၣ်တၢ်ဆီၣ်တံၢ်မၤနၢၤအီၤ လၢပယီၤ နးနးကျံၤကျံၤတဂ့ၤအဂီၢ်န့ၣ် တဲဝဲဒၣ် လၢတၢ်ခူသူၣ်န့ၣ် အဝဲဆီၣ်ထွဲဝဲဒၣ်ကလုာ်ဒူၣ်သ့ၣ်တဖၣ်အံၤ လၢတၢ်ချံတၢ်သၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ထဲလဲၣ်တမ့ၢ်ထဲလဲၣ်ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ပှၤအါဒံအါဂၤ ကတိၤဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ ကခ့ၣ်ခးလီၤတဲာ်ဝဲဒၣ်ပယီၤအကဘီယူၤ helicopter တဘ့ၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.